ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါအီးကထိဘၢၣ်ထီၣ် 12 သီနီၤ 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤ. တနံၤညါအံၤ ယတဲဘၣ်တၢ်ကစီၣ်ခိၣ်တီအိၣ်ဝဲဒၣ်သၢထံၣ်နီၤ, တထံၣ်န့ၣ် သုးက့ခံနီၤ ဖဲဖၠူကီၢ်ဆၣ် တၢ်နုာ်ခးဝဲဒၣ် ညောင်ပင်သာ ရဲစခန်း ဒီး ဒုၣ်ဒါအိၣ်ဆီလီၤသးလၢဖၠၣ်ကရၢၢ်ပူၤဒီး တၢ်ခးဒီး drone မးနီၤ, သံဝဲဒၣ်ဃုဂၤ တၢ်ကစီၣ်ပာ်ဖျါတခါနီၤ. ခံခါတခါန့ၣ် သုးက့နွံနီၤ ဖဲဖၣ်အၣ်ကီၢ်ဆၣ်အပူၤနီၤ ဒုၣ်ဒါဟံးန့ၢ်ဝဲတၢ်ဘံၣ်တၢ်ဘၢလၢပှၤဟးထၢဝဲဒၣ် သုးကီၢ်စဲၣ်စရီ တၢ်ခးအီၤဒီး RPG အဃိ ဒုၣ်ဒါသုးန့ၣ်သံဝဲဒၣ်သၢဂၤ တၢ်ကစီၣ်ပာ်ဖျါနီၤ. ဒီးသၢခါတခါမ့ၢ်လၢ မၠၣ်ဝတံၤကျဲလီၢ်လံၤနီၤ တၢ်ဒုးကဲထီၣ်ဝဲဒၣ်ဆူၣ်ဆူၣ်ကလဲာ်ဒီးနီၤ အ့ရှါကျဲမုၢ်သီနာ်က့န့ၣ် တၢ်ဒုးကဲထီၣ်နီၤ တၢ်ကစီၣ်ပာ်ဖျါ မ့ၢ်လၢတၢ်ဒုးကစီၣ်ခဲလၢာ်န့ၣ်လီၤနီၤ. တဲဆိလၢ သုးက့ခံနီၤ ဖၠူကီၢ်ဆၣ်ဖဲ ညောင်ပင်သာ ရဲစခန်း ဒီး ဒုၣ်ဒါသုးမီၤစိရိၤအိၣ်ဆီလီၤသးလၢဖၠၣ်ကရၢၢ်ပူၤနီၤ, တၢ်လဲၤခးဒီး drone ဒုၣ်ဒါသုးမီၤစိရိၤသံဝဲဃုဂၤ တၢ်ကစီၣ်ပာ်ဖျါနီၤ. ပကိကီၢ်ဒိၣ်နီၤ ဖဲဖၠူကီၢ်ဆၣ် ညောင်ပင်သာသဝီ ဒုၣ်ဒါသုးမီၤစိရိၤအ ရဲစခန်း ဒီး အိၣ်ဆီလီၤသးလၢဖၠၣ်ကရၢၢ်ပူၤတၢ်လီၢ်ခံတီၤန့ၣ် တၢ်လဲၤခးဒီး drone မ့ၣ်ပိၢ်န့ၣ် ဒုၣ်ဒါသုးမီၤစိရိၤတကပၤန့ၣ် သံဝဲဒၣ်ဃုဂၤ အိၣ်ဝဲဒၣ်န့ၣ် သ့ၣ်ညါဘၣ်လၢ သာယာဝတီ ကီၢ်ရ့ၣ် ပကဖ ပှၤဘၣ်မူဘၣ်ဒါ သိၣ်ဒူသုးဖိမံၤန့ၣ် ရဲဘော်သစ္စာနီၤ စံးဝဲဒၣ်န့ၣ်လီၤနီၤ. ဖဲအပူၤကွံာ်လါအီးကထိဘၢၣ် 9 သီနီၤ ဂီၤ 1 နၣ်ရံၣ် 48 မံးနံးအဆၢကတီၢ်ဒီးလၢ 52 မံးနံးအဆၢကတီၢ်နီၤ ဖဲညောင်ပင်သာသဝီ ဒုၣ်ဒါသုးမီၤစိရိၤအ ရဲစခန်း ဒီး အအိၣ်ဆီလီၤသးလၢသီခါဖၠၣ်ကရၢၢ်ပူၤနီၤ တၢ်လီၢ်ခံတီၤန့ၣ် တၢ်လဲၤနုာ်လီၤခးဝဲဒၣ်ဒီး ပဝဲဒၣ်တၢ်ပၢဆှၢကရူၢ်ကရၢတကပၤန့ၣ် လဲၤခးဒီး drone မ့ၣ်ပိၢ်န့ၣ် အဖျၢၣ် 10 နီၤ အိၣ်ဝဲဒၣ်န့ၣ်သ့ၣ်ညါဘၣ်န့ၣ်လီၤနီၤ. တၢ်လဲၤနုာ်ခးဝဲဒုၣ်ဒါသုးမီၤစိရိၤန့ၣ် ဒုၣ်ဒါသုးမီၤစိရိၤသ့ၣ်ညါဝဲဒၣ်တၢ်သံဝဲဒၣ်ဃုဂၤနီၤ ဘၣ်ဒိဝဲဒၣ်ခံဂၤနးနးကလဲာ် အိၣ်ဝဲဒၣ်န့ၣ် ပဝဲဒၣ်တၢ်ပၢဆှၢကရူၢ်ကရၢတကပၤဒီး တခီန့ၣ် တၢ်ဘၣ်ဒိဘၣ်ထံးတအိၣ်ဝဲနီတဂၤဘၣ်ဒီး ဂုၤဝဲလၢခံန့ၢ်က့ၤဝဲဘၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဖဲလါအီးကထိဘၢၣ် 9 သီနီၤ ဂီၤခီ 9 နၣ်ရံၣ်ဆၢကတီၢ်နီၤ ဖဲညောင်ပင်သာသဝီ အ ရဲစခန်း န့ၣ် အိၣ်ဆီလီၤသးဒုၣ်ဒါသုးမီၤစိရိၤ ဆီလီၤသးလၢဖၠၣ်ကရၢၢ်ကိးပူၤတၢ်လီၢ်ခံတီၤန့ၣ် တၢ်လဲၤခးအီၤဒီး drone မ့ၣ်ပိၢ်န့ၣ်လီၤ. တၢ်လဲၤခး drone မ့ၣ်ပိၢ်န့ၣ် ဒုၣ်ဒါသုးမီၤစိရိၤန့ၣ် တၢ်သံဝဲဒၣ်ဃုဂၤနီၤ. ခံဂၤန့ၣ် ဘၣ်ဒိဝဲဒၣ်နးကလဲာ်န့ၣ် သာယာဝတီ ကီၢ်ရ့ၣ် ပကဖ လၢ ကမျၢၢ်တၢ်ဒီသဒၢသုးကရၢပှၤဘၣ်မူဘၣ်ဒါ စံးဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ. သုးက့ခံလီၢ်ကဝီၤတၢ်ဒုးကစီၣ်နီၤ ဒီးယကစးတဲအီၤလၢ ဖၣ်အၣ်နီၤ. ဖဲဖၣ်အၣ်ကီၢ်ဆၣ်န့ၣ် ဒုၣ်ဒါသုးမီၤစိရိၤလၢအဝဲဒၣ်ဟးထၢဝဲဒၣ်သုးကီၢ်စဲၣ်နီၤ ဟးမၤနီၣ်မၤဃါဝဲပှၤမုၢ်အသးလၢပှၤမၤတၢ်တဃုထၢမးနီၤ ဟံးန့ၢ်ဝဲတၢ်ဘံၣ်တၢ်ဘၢသုးမီၤစိရိၤအသုးကရၢသ့ၣ်တဖၣ်န့ၣ် တၢ်လဲၤခးဒီး RPG အဃိန့ၣ် သံဝဲဒၣ်သၢဂၤ တၢ်ကစီၣ်ပာ်ဖျါနီၤ. ပဝဲဒၣ်ကညီကီၢ်စဲၣ်န့ၣ် ဖၣ်အၣ်ကီၢ်ဆၣ်ဖဲ သးမညၣ်နီၤ ဖဲသးမညၣ်တၢ်လီၢ် ဒုၣ်ဒါသုးမီၤစိရိၤဟးထၢဝဲဒၣ်ပှၤမံၤပှၤသၣ်သုးကီၢ်စဲၣ်သ့ၣ်တဖၣ်န့ၣ်နီၤ ပှၤဟံးန့ၢ်ဝဲတၢ်ဘံၣ်တၢ်ဘၢလၢဘၣ်ဃးဒုၣ်ဒါသုးမီၤစိရိၤအသုးသ့ၣ်တဖၣ်န့ၣ် ပဝဲဒၣ်တၢ်ပၢဆှၢကရူၢ်ကရၢတဖၣ်လဲၤနုာ်လီၤခးဒီး RPG နီၤ ဖဲဂီၤခီ 7 နၣ်ရံၣ်အဆၢကတီၢ်န့ၣ်နီၤ သ့ၣ်ညါဘၣ်လၢလီၢ်ကဝီၤဂံၢ်ခီၣ်ထံးတၢ်ကစီၣ်အိၣ်န့ၣ်လီၤနီၤ. တၢ်လဲၤနုာ်ခးဝဲဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် ဖဲသးမညၣ်သဝီလၢ ထံထၣ်တကပၤနီၤ မ့ၢ်ဝဲဒၣ်လၢဝ့စ့ၣ်သဝီနီၤ ကဝီၤဒ့န့ၣ် မ့ၢ်ဝဲဒၣ်လၢ ဇေယျာသီရိ ကဝီၤဒ့နီၤ ဖဲသီခါဖၠၣ်အမိၢ်ဝးနီၤ ကျဲဟဲနုာ်လီၤတၢ်လီၢ်တတီၤန့ၣ် တၢ်လဲၤနုာ်ခးအီၤဒီး RPG အဃိန့ၣ် ဒုၣ်ဒါသုးမီၤစိရိၤန့ၣ် သ့ၣ်ညါဘၣ်လၢသံဝဲသၢဂၤန့ၣ် တၢ်ဘၣ်ဒိဘၣ်ထံးအိၣ်ဝဲဒၣ်ဒ်န့ၣ်လီၤနီၤ. တၢ်လဲၤနုာ်လီၤခးဝဲဒုၣ်ဒါသုးမီၤစိရိၤန့ၣ်နီၤ ပဝဲဒၣ်တၢ်ပၢဆှၢကရူၢ်ကရၢခီန့ၣ် ပှၤတဲပလီၢ်ဘၣ်လံနီၤ လၢပှၤထၢပှၤမံၤပှၤသၣ်သ့ၣ်တဖၣ်န့ၣ်နီၤ ကမၤ အဝဲဒၣ်သုတမၤ မၤစၢၤဘၣ်ဝဲဒၣ်ဒုၣ်မီၤစိရိၤမးနီၤ. တနီၤနီၤန့ၣ် တအိၣ်သူၣ်က့သးပှၢ်နီၤ ယၢ်ကွဲမူမတၤသ့ၣ်တဖၣ်န့ၣ် အဝဲမၤစၢၤဝဲဒၣ်ဒုၣ်ဒါသုးမီၤစိရိၤဟးထၢဝဲဒၣ် အဝဲဒၣ်ပှၤမံၤပှၤသၣ်စရီမးနီၤ. ကန့ၣ်အသိးန့ၣ် တၢ်လဲၤနုာ်ခးခဲန့ၣ် လၢပှၤထၢတၢ်န့ၣ် ပှၤတခးပှၤထၢလၢအဟံးန့ၢ်တၢ်ဘံၣ်တၢ်ဘၢလၢမီၤစိရိၤအသုးတနီၤမးနီၤ. ကန့ၣ်တၢ်သံဝဲဒၣ်သၢဂၤနီၤ. တကးဒံးဘၣ်လၢကၠိဒိတကပၤနာ်က့န့ၣ် ကၠိဒိတကပၤဒီးလၢအဝဲဒၣ်သၢမံၤလး အကၠီၤကၠိဒိၣ်သးဒီးတၢ်လီၢ်န့ၣ် မ့ၢ်ဝဲလၢစၣ်ပၠၣ်သဝီနီၤ. စၣ်ပၠၣ်သဝီနာ်က့န့ၣ် ဒုၣ်ဒါသုးမီၤစိရိၤအခိၣ်အနၢ်လၢ အိၣ်ဆိယ့မူနီၤ ယၢ်ကွဲမူသ့ၣ်တဖၣ်နာ်က့န့ၣ် ထၢန့ၢ်ဝဲဒုၣ်ဒါသုးမီၤစိရိၤ သကိးစ့ ပှၤမံၤပှၤသၣ်သ့ၣ်တဖၣ်န့ၣ် ထၢခိၣ်သူခိၣ်လံာ်ဝဲဒၣ် ကဲသိးန့ၣ် အဝဲဒၣ် ပှၤဟ့ၣ်ပလီၢ်ဘၣ်မၤမၤလီၤ အဝဲဒၣ်ခိၣ်နၢ်သ့ၣ်တဖၣ်န့ၣ် လၢသဝီသူၣ်က့သးပှၢ်န့ၣ် ဘၣ်ဆၣ်သနာ်က့န့ၣ် အဝဲသ့ၣ်ဒီးမၤစၢၤဝဲဒၣ်မီၤစိရိၤန့ၣ် ထၢဝဲဒၣ်ပှၤမံၤပှၤသၣ်နီၤ. တနီၤနီၤဃီန့ၣ် ပှၤခိၣ်ပှၤနၢ်သ့ၣ်တဖၣ်န့ၣ် သဝီသူၣ်က့သးပှၢ်သ့ၣ်တဖၣ်န့ၣ် မံဝဲလၢအကစၢ်ဒၢးကၢ်လီၤတဘိန့ၣ် လဲၤနုာ်မံလၢဒုၣ်ဒါသုးမီၤစိရိၤအိၣ်ဆၣ်လီၤဖဲကၠိဒိနီၤ. မ့ၢ်လီၤလၢ ခီၣ်ချ့သုးရ့ၣ် 5 4 5 အသုးကလၢၤကိးပူၤန့ၣ် အဝဲသ့ၣ်န့ၣ်လၢ မုၢ်ခံမုၢ်နၤန့ၣ် မုၢ်နၤခီန့ၣ် လဲၤမံဝဲလၢသုးကလၢၤကိးပူၤန့ၣ်လီၤနီၤ. အိၣ်လၢအဟံၣ်ဃီတဘိနီၤ မ့ၢ်အိၣ်လၢဟံၣ်ဃီန့ၣ် ပှၤမ့ၢ်ချုးနီၣ်ဒီး ပှၤခးသံအဃိလဲၣ်နီၤ. လၢခူလၢဝ့ၢ်ဒိၣ်ထီသ့ၣ်တဖၣ်န့ၣ် ထၢပှၤမံၤပှၤသၣ်စရီန့ၣ် တၢ်လီၢ်ကိးတီၤလီၤ လၢဝ့ၢ်တကူၣ်ဂ့ၤ မါဒလ့မ့ၢ်ဂ့ၤနီၤ တၢ်လီၢ်သ့ၣ်တဖၣ်န့ၣ် ဘၣ်ဃးလၢပှၤထၢပှၤမံၤသ့ၣ်တဖၣ်န့ၣ် ပှၤခးသံအီၤပူၤပူၤလီၤနီၤ. အဝဲမ့ၢ်ဝဲဒၣ် ဖးအါတၢ်ကစီၣ်မးနီၤ, သုးက့နွံလီၢ်ကဝီၤတၢ်ကစီၣ်, ဒီးကစတဲဘၣ်အီၤလၢဘၣ်ဃးလၢ ရမတံလီၢ်ကဝီၤနီၤ. ဖဲမၠၣ်ဝတံကျဲလီၢ်လံၤန့ၣ် တၢ်ဒုးကဲထီၣ်ဆူၣ်ဆူၣ်ကလဲာ်နီၤ, လၢကျဲမုၢ်အ့ရှါအသီနာ်က့န့ၣ် တၢ်ဒုးကဲထီၣ်နီၤ, ဒုၣ်ဒါသုးမီၤစိရိၤန့ၣ် မၤအါထီၣ် အဂံၢ်အဘါနီၤ, တၢ်အီၣ်တၢ်အီန့ၣ် ဆှၢထီၣ်ဝဲဒၣ် တၢ်ကစီၣ်ပာ်ဖျါဝဲနီၤ. ကီးတရံးဒီးရမတံဝ့ၢ် ကျဲကါကျဲလီၢ်လံၤနီၤ, ဖဲအီၣ်ဘိးတဲဒီး အီၣ်ဘိးတဲဒီးအဝဲဒၣ် ယၤကိၣ်သဝီ, ယၤကိၣ်အဘၢၣ်စၢၤနီၤ, ဖဲတၢ်လီၢ်န့ၣ်မ့ၢ်လၢ တီၤသိလိ ဒုၣ်ဒါသုးမီၤစိရိၤအသုးကလၢၤ တၢ်လီၢ်သ့ၣ်တဖၣ်န့ၣ် ဟဲထီၣ်ဝဲဆူတၢ်မဲာ်ညါကဲန့ၣ်အဃိန့ၣ် ဘၣ်တိသဂၢၢ်ဒီး ပဝဲဒၣ်တၢ်ပၢဆှၢကရူၢ်ကရၢန့ၣ် တၢ်ဒုးကဲထီၣ်တၢ်ခး တၢ်ဒုးကဲထီၣ်ဆူၣ်ဆူၣ်ကလဲာ်ဖဲလါအီးကထိဘၢၣ် 9 သီနီၤ ဂီၤခီ 8 နၣ်ရံၣ် ဆၢကတီၢ်န့ၣ်လီၤနီၤ. တကးဒံးဘၣ်ဖဲအ့ရှါကျဲမုၢ် အ့ရှါကျဲမုၢ် တကပၤနာ်က့န့ၣ် ဒုၣ်ဒါသုးမီၤစိရိၤန့ၣ် အသုးကျိၤဟဲထီၣ်ဝဲဒၣ်ဒီးနီၤ, ဘၣ်တိသဂၢၢ်ဒီးဝဲဒၣ်တၢ်ပၢဆှၢကရူၢ်ကရၢ တၢ်လီၢ်ဖဲတၢ်ဝးတၢ်နီၤ, တၢ်ဝးတၢ်တၢ်လီၢ်န့ၣ် ခံခီခံပၤ ဘၣ်တိသဂၢၢ်ဒီးတၢ်ဒုးကဲထီၣ်ဝဲဒၣ်န့ၣ်လီၤနီၤ. ဒီးလၢလါအီးကထိဘၢၣ် 9 သီ မုၢ်ဆါခီ 12 နၣ်ရံၣ် 20 မံးနံးအဆၢကတီၢ်ဒီး ဖဲသးမညၣ်တကပၤ အဆၢကတီၢ်န့ၣ် ဒုၣ်ဒါသုးမီၤစိရိၤအကါဒါန့ၣ် ဟဲထီၣ်ဖျးဖဲသးမညၣ်နီၤ. ဟဲထီၣ်ဖျးဖဲသးမညၣ် ဒုၣ်ဒါသုးမီၤစိရိၤအဂံၢ်ဘါအိၣ်ဒၣ်ပှၤ 120 ညါဒီး တဘျီဟဲထီၣ်ဒုးလၢ ကၠဲနီၤ, အခိၣ်တိၤလိာ်ဝဲလၢကၠဲနီၤ, ဟဲထီၣ်လၢကၠဲတၢ်လီၢ်ဝံၤလီၤန့ၣ် ဖဲမုၢ်ဃ့ၢ်လီၤ 1 နၣ်ရံၣ်အဆၢကတီၢ်န့ၣ် ဟဲဖျးဝဲဒၣ်ကၠိဒိဒီး လဲၤထီၣ်ဝဲဆူကီးတရံးတကပၤန့ၣ်လီၤနီၤ. တကးဒံးဘၣ်လါအီးကထိဘၢၣ် 9 သီ မုၢ်ဃ့ၢ်လီၤ 2 နၣ်ရံၣ် 43 မံးနံးအဆၢကတီၢ်န့ၣ် ဒုၣ်ဒါသုးမီၤစိရိၤန့ၣ် ဟဲထီၣ်ဆှၢဝဲဒၣ်တၢ်အီၣ်တၢ်အီဒီး တၢ်စုကဝဲၤကျိချံပှၤသၣ်နီၤ. ဟဲထီၣ်ဝဲဒၣ်ကါန့ၣ်ယဲၢ်ဘ့ၣ်နီၤ, ဟဲထီၣ်ဒုးဖဲ ကၠဲထံကျိတိၤနီၤ, ဟဲဖျးဝဲဖဲန့ၣ်ဘၣ်လီၤန့ၣ် ဟဲထီၣ်ဝဲတလၢထီၣ်ဝဲလၢ ခိၣ်နတၢၣ်နီၤ, ခီဒီးနွံမံၤလးတၢတၢ်လီၢ်မး ဖဲ ဘျီန့ၣ် ဆဲးလဲၤဝဲဆူကီးတရံးတကပၤန့ၣ်လီၤနီၤ. လၢလါအီးကထိဘၢၣ် 9 သီ မုၢ်ဟါလီၤ 3 နၣ်ရံၣ် မုၢ်ဃ့ၢ်လီၤနီၤ, 3 နၣ်ရံၣ်မံးနံး 20 အဆၢကတီၢ်န့ၣ် ဖဲကၠိဒိဒုၣ်ဒါသုးမီၤစိရိၤ အအိၣ်ဆီလီၤသးမ့ၢ်လၢခီၣ်ချ့သုးရ့ၣ် 5 4 5 အကိပူၤန့ၣ်နီၤ, ဟဲထီၣ်ဝဲဒၣ်ဒီးတဲ ဆီၣ်ဘ့ကါနီၤ, ဆီၣ်ဘ့ကါခံခိၣ်နီၤ, ဟဲထီၣ်ဆှၢဝဲဒၣ်တၢ်အီၣ်တၢ်အီ တၢ်ကျိချံပှၤသၣ် တၢ်စုကဝဲၤသ့ၣ်တဖၣ်န့ၣ်လီၤနီၤ. ဒီးဟဲမၤအါထီၣ်ဝဲဒၣ်တၢ်အီၣ်တၢ်အီနီၤ, ဟဲမၤထီၣ်တၢ်လၢဖဲတဲ ခမရ ခီၣ်ချ့သုးရ့ၣ် 5 4 5 အသုးကလၢၤကိးန့ၣ်နီၤ. ဒီးဒုၣ်ဒါသုးမီၤစိရိၤန့ၣ် စးလၢကၠိဒိဒီးလၢကီးတရံး တၢ်လီၢ်သ့ၣ်တဖၣ်န့ၣ် ခဲအံၤမၤအါထီၣ်ဝဲဒၣ်အဂံၢ်အဘါနီၤ, အိၣ်ဆီလီၤသး ဒ်သိးန့ၣ် သုးတၢ်ဖ့ၣ်ဆၢန့ၣ် အိၣ်ထီၣ်တၢ်ဒုးတၢ်ယၤကဲထီၣ်ဝဲဒၣ် သ့ထီဘိဒဲးလီၤနီၤ. အဝဲဒၣ်တၢ်လီၢ်သ့ၣ်တဖၣ်န့ၣ် ဒီးတၢ်လီၢ်သ့ၣ်တဖၣ်န့ၣ် ပနၢ်ဟူဘၣ်လၢဒုၣ်ဒါသုးမီၤစိရိၤန့ၣ် ဟူးဂဲၤဝဲအါကတၢၢ်နီၤ, ဒီးတၢ်ခးဒီးခးက့ၤနီၤ, တၢ်နုာ်ခးက့ၤ, ဘၣ်ဆၣ်သနာ်က့ ဖဲအ့ရှါကျဲမုၢ်လီၢ်လံၤမးန့ၣ် တၢ်ဒုးကဲထီၣ်ဆူၣ်ဆူၣ်ကလဲာ်မးနီၤ. မ့မ့ၢ်လၢကျဲမုၢ်အသီန့ၣ် တၢ်ဒုးစဲးကဲထီၣ်က့ၤနီၤ. ပှၤဝဲဒၣ်ပှၤထီၣ်သ့ဝဲဒၣ်ပခူပှၤဝ့ၢ်န့ၣ် ဒီဒူၣ်ထဲလဲၣ်နီၤ, ပဝဲဒၣ်ဟီဒီး ထီၣ်သ့န့ၣ် ယအိၣ်လၢဒုၣ်ဒါသုးမီၤစိရိၤအသုးကျိၤဟဲထိးမီၢ်ဘၣ်ခး, နခးယါန့ၣ်ညီကဲဃီနီၤ, ခးလၢပှၢ်ပူၤနီၤ, ခးလၢပှၢ်ပူၤန့ၣ် သံထီၣ်ဝဲဒၣ် သံထီၣ်လီၤဆၢတကဲကဲကဲနီၤ. အခူအဝ့ၢ်န့ၣ် ထီၣ်သ့လၢခံန့ၣ် ဆ့မ့ၢ်ထီၣ်သ့န့ၣ်လီၤနီၤ. ဒီးတၢ်ကစီၣ်ပာ်ဖျါဝဲဒၣ်သ့ၣ်တဖၣ်လီၤနီၤ. ယလူၤကွၢ်တၢ်ကစီၣ်ထဲအဝဲဒၣ်တၢ်ဒုးကစီၣ်လီၤမးနီၤ. မ့ၢ်တၢ်ကစီၣ်လၢအဂၤန့ၣ် အိၣ်ဒီဒူၣ်ထဲလၢစကဲမ့ၢ်ကွ့လၢနပာ်နာ်က့န့ၣ် ပှၤထီၣ်သ့န့ၢ်ဝဲဒၣ်ဒုၣ်ဒါသုးမီၤစိရိၤအသုးကလၢၤ ကဆ့ၣ်သုးမုၢ်ဒိၣ်ဒီး တဖံးဒဲးဘၣ်ဖှိၣ်နီၤ. ကွဲးလၢပင်လယ်ဘူးနီၤ, တၢ်လၢပင်လယ်ဘူးလၢညါထီၣ်သ့န့ၢ်တဘျီလံ. ဘၣ်ဆၣ်သနာ်က့လၢခံဒုၣ်ဒါသုးမီၤစိရိၤထီၣ်ကဒါက့ၤန့ၣ် ဆ့ၣ်နီၤကဒါဘၣ် တၢ်လၢခဲအံၤတဝီပှၤထီၣ်သ့န့ၣ် န့ၢ်ဝဲလၢာ်နီၤ. ကျိန့ၣ်အဂီၤန့ၣ် ပာ်လီၤဝဲဒၣ်န့ၢ်ဝဲကျိခိၣ် 400 မးနီၤ, ကျိဖးဒိၣ်တဆှးဝဲ ကျိ NA1 2 နီၤ NA4 လၢအဝဲဒၣ်ပတွဲဃုာ်သးဒီး something သ့ၣ်တဖၣ်န့ၣ် န့ၢ်ဝဲဒီးကျိ 400 န့ၣ် ဆိကမိၣ်ကီးတစှၤဘၣ်နီၤ. အဝဲန့ၣ်မ့ၢ်ဝဲဒၣ် PDF ဖိသ့ၣ်တဖၣ်န့ၣ် မ့ၢ်အတၢ်မၤနၢၤဖးဒိၣ်တခါနီၤ. ဒီးတမ့ၢ်ထဲ PDF နီၤ မ့ၢ်ဝဲလၢကချ့ၣ်သုးမုၢ်ဒိၣ်ပၣ်ဃုာ်နီၤ. ကချ့ၣ်သုးမုၢ်ဒိၣ်တၢ်ခိၣ်ရိၣ်မဲန့ၣ် ဒုးသကိးဖဲန့ၣ်လၢသုးမီၤစိရိၤစခါလီၤဒီး ပ့ၤဖျၢၣ်န့ၣ် ပ့ၤလဲၤဘူး ပ့ၤလဲၤဘူးဝ့ၢ်နီၤ ဝ့ၢ်ယံၤစခါယံၤန့ၣ် အူဆၢလီၤသးတၢ်လီၢ်နီၤ. တၢ်ကစီၣ်ပာ်ဖျါန့ၣ်ထံၣ်ဘၣ်က့ၤမးနီၤ. ဒီးတၢ်ကစီၣ်ခဲလၢာ်လၢလီၤတိၢ်လီၤဆီလၢအဂၤတအိၣ် လၢခါန့ၣ် ဒုၣ်ဒါသုးမီၤစိရိၤန့ၣ် မၤဝဲဒၣ် တၢ်ဃုထၢမးနီၤ ဟးထၢဝဲဒၣ်ပှၤမံၤပှၤသၣ်စရီနီၤ သန်းခေါင်စာရင်းသ့ၣ်တဖၣ်န့ၣ် ခါမၤဝဲဒၣ်တၢ်လီၢ်ကိးတီၤဒဲးန့ၣ် ကညီကီၢ်စဲၣ်န့ၣ်မၤခဲလၢာ်နီၤ. ဒီးဖဲဖးအါန့ၣ် ဖးအါသးမဲာ်ညါန့ၣ် တၢ်ဒုး ပှၤနုာ်ခးခဲခဲက့ၤနီၤ. မ့ၢ်ပှၤနုာ်ခးတၢ်န့ၣ် မ့ၢ်လၢသုးက့နွံအသုးမုၢ်ဒိၣ်န့ၣ် မ့တမ့ၢ်လၢ သုးလၢအဂၤန့ၣ် ဘၣ်နီၤ PDF ဖိသ့ၣ်တဖၣ်နီၤ. တၢ်ကစီၣ်ပာ်ဖျါကန့ၣ်လီၤနီၤ. ဒီးတၢ်ကစီၣ်ခဲလၢာ်န့ၣ်အိၣ်ပှဲၤလီၤ. စံးဘျုးဘၣ်မိၢ်သရၣ်သမါလၢကွၢ်ယတၢ်ကစီၣ်ဆူလၢကီး မၤန့ၢ်အီၣ်ကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုး, တၢ်ဘျုး.